တနံၤညါအံၤဒုး လၢပအိၣ်ဒုးမ့ၢ်ဝဲဒၣ် မ့ၢ်အိၣ်ဘှံးနံၤနီၤ, ဒီး ပတတဲလီၤလၢတၢ်လၢလၢ်ဖးယံာ်လံ, ဒီးတနံၤညါအံၤ မ့ၢ်လၢတၢ်ဆၢကတီၢ်ဂ့ၤ, ကစၢ်ယွၤဘျုးဖှိၣ်, ဒီးတၢ်ခွဲးတၢ်ယာ်ဂ့ၤဒ်လၢပဂီၢ်, ဒီးဒိၣ်န့ၢ်အါန့ၢ်န့ၣ် ပာ်မူပာ်ဂဲၤဒံးပှၤ, ဒီးမူဘၣ်ကသါဘၣ်ဒံး, ဒီးထံၣ်ဘၣ်ဒံးအစုတၢ်ဘၣ်တ့ ဃံဃံလၤလၤ, ဒီးတသးပ့ၤနီၣ်ဒံးပှၤဘၣ်. မ့မ့ၢ်တခီ တဟ့ၣ်ကၣ်ပှၤဒံးပတၢ်သရိာ်ကမၣ်အသိးဒီး တမၤဘၣ်ပှၤဒံးပမၤဘၣ်အသိးဘၣ်. ဒီးကတဲာ်ကတီၤဒံးမုၢ်ဂ့ၤ, ကတဲာ်ကတီၤဒံးမုၢ်နံၤမုၢ်သီတၢ်ဆၢကတီၢ်လၢပဂီၢ်, အဃိဒီးန့ၣ်တဲဘၣ်သကိးတၢ်ဒီးဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ, ပခိၣ်ပနၢ် သူၣ်ဒူသးမှံ ဒိၣ်ပလါဆံး, အဃိဒီးပနံၣ်ခွဲးနံၣ်ယၤန့ၣ် တဲဘၣ်သကိးတၢ်ဒီးဒ်သုအဃိဒီးတၢ် ပအဲၣ်ဒိးစံး တၢ်ဘျုးဒိၣ်မးလၢကစၢ်ယွၤမၤဘၣ်ပှၤလၢတၢ်ဂ့ၤအဃိလီၤ. ဒီးတနံၤညါအံၤန့ၣ် သးအိၣ်တဲသကိးတၢ်ဒီး ဒီပုၢ်ဒီဝဲၢ် လီၤဆီဒၣ်တၢ်ပပှၤကလုာ်ကညီဖိ မဟါကယတဲတဘျီလံ. တၢ်ကတိၤဝဲန့ၣ် ယမ့ၢ်ကတိၤအီၤန့ၣ် ပှၤကတဲယၤလၢ ထၢလီၤဒီးပှၤလ့ပျၢၤ ပှၤသးပှၢ်တဲဒၣ်, ပှၤတဲဒၣ်နတဲလီၤဂာ်လၢထၢ, ဒီးထီဘိယတဲလံ လၢအပူၤကွံာ်ဒီးလၢခဲအံၤန့ၣ်ဒီး တဒ်သိးလၢလၢညါလၢၤဘၣ်. အဃိသတးန့ၣ်ဒီး လၢအပူၤကွံာ်န့ၣ်ဒီး ပအိၣ်ဒ်လၢထံလီၢ်ကီၢ်ပူၤအဆၢကတီၢ်န့ၣ်ဒီး ပတထံၣ်တၢ်ဒ်အံၤဘၣ်, ပကွၢ်တၢ်တဖျါဒ်အံၤဘၣ်, ပတနၢ်ဟူတၢ်ဒ်အံၤဘၣ်, ဒီးတၢ်မၤအသးဒ်လဲၣ်ဒ်လဲၣ်ဒီးပနၢ်တပၢၢ်ဘၣ်. ပပှၤကလုာ်တနီၤလၢအိၣ်လၢထံလီၢ်ကီၢ်ပူၤန့ၣ် လဲၤလၢခုဟဲက့ၤလၢဟံၣ်, ဒီးဟဲက့ၤတုၤဒီးဘုၣ်ထီၣ်ဖီၣ်ဆီ, မ့ၢ်ဘၣ်ဝံအထံဒီးဃိာ်ဒီး လဲၤဝံအထံဝံအနိ, လုၢ်ထံဖုၣ်ခိၣ်ဝံၤဟဲက့ၤအီၣ်ဝံၤဒီး ပကတဲလဲၣ်, ဘၣ်ဆၢဘၣ်ကတီၢ်ဒီးဘၣ်မံ, မုၢ်ဝါထီၣ်ဒီးဘၣ်ဆၢဘၣ်ကတီၢ် ဘၣ်တ့ၢ်အဖီအဆီအအိၣ်ဒီးဘၣ်လဲၤတၢ်က့ၤတၢ် တၢ်မၤအသးဒ်လဲၣ်ဒ်လဲၣ်န့ၣ် အတထံၣ်ဒီးသ့ၣ်ညါဝဲနီတမံၤဘၣ်. ဘၣ်ဆၣ်ပဝဲကညီဖိလၢတၢ်မၤအသးဆၢကတီၢ်ခဲအံၤန့ၣ် မ့ၢ်ဒၣ်ဆၢကတီၢ်လၢ အအိၣ်ဖျါနီၢ်ကီၢ်လၢပပှၤကလုာ်အမဲာ်ညါလီၤ. တၢ်မၤအသးလၢ ဖဲလဲၣ်ဖဲလဲၣ်န့ၣ်ဒီး အိၣ်ဘၢဝဲတသ့လၢၤဘၣ်. အဃိသတးန့ၣ်ဒီး တၢ်မၤအသးခဲလၢာ်န့ၣ် ကမ့ၢ်လၢတၢ်ဂ့ၤလၢပပှၤကလုာ်ကညီဖိအဂီၢ်လီၤန့ၣ်ဒီး ပအဲၣ်ဒိးတဲ, ဒီးကတီၢ်ဃီယအဲၣ်ဒိးကွဲမုာ်ဘၣ်မိၢ်ပၢ် သူၣ်က့သးပှၢ် သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်လၢတၢ်အဲၣ်အီၤ, လၢအိၣ်မူအိၣ်ကသါဒံး နၢ်ဟူဒံးတၢ် မဲာ်ထံၣ်ဒံး နၢ်ပၢၢ်ဒံး လဲၤသ့က့ၤသ့ဒံး, တကဲထီၣ်ဘၣ်ဒံးပှၤဘၣ်က့ဘၣ်ကွံာ်ဘၣ်, တကဲထီၣ်ပှၤဖှီၣ်ပှၤယာ်ဘၣ်, တကဲထီၣ်ဒံးပှၤဃ့အီၣ်တၢ်လၢကျဲကပိာ်ကျဲကပၤဘၣ်. ဒီးတမံဘၣ်လၢသ့ၣ်ခိၣ်ထံးဝၣ်ခိၣ်ထံးလၢတၢ်ဘၣ်မၤပျံၤမၤဖုးအဒိၣ်ဒိၣ်မုၢ်မုၢ်ဒံးဘၣ်သ့ၣ်တဖၣ်န့ၣ်ဒီး ပဘၣ်စံးလၢ ထူဒိၣ်ယွၤဒိၣ် လၢအတ့လီၤနၤတ့လီၤယၤန့ၣ် ဂ့ၤဒံးပှၤ လၢပှၤမူပှၤကသါ ဒုးဘၣ်ဘျုးဘၣ်ဖှိၣ်ဒံးပှၤအဃိန့ၣ်ဒီး ပဘၣ်စံးဘျုးအီၤလီၤ. ဒီးတၢ်လၢပအဲၣ်ဒိးတဲခဲအံၤ ပမ့ၢ်က့ၤကွၢ်နီၣ်ဂံၢ် 1 တထံၣ်န့ၣ် ယအဲၣ်ဒိးတဲလီၤဆီဒၣ်တၢ်ထံကီၢ်လၢပအိၣ်ဖျဲၣ်လၢအပူၤ, ဒ်ဘၣ်မိၢ်ပၢ်ဖံဖုကိးတ့ၢ်အီၤလၢကီၢ်ပယီၤ, ဒီးပမ့ၢ်က့ၤကွၢ်အပူၤကွံာ် ယ comment လီၤလၢယ Facebook အခံန့ၣ်အိၣ်အါမး ပထံၣ်ဘၣ်လၢ ပပှၤဟီၣ်ခိၣ်ဖိ နၤနၤယၤယၤပှၤဟီၣ်ခိၣ်ဖိ, ဒီးပယီၤကလုာ်ဒီးပှၤဟီၣ်ခိၣ်ဖိ, ကလုာ်ဖဲလဲၣ်တဒူၣ်ပှၤဟီၣ်ခိၣ်ဖိ, ပကတဲလၢပှၤဟီၣ်ခိၣ်ဖိ, ဒီးပမ့ၢ်က့ၤကွၢ် ယထံၣ်ဘၣ်လၢ Facebook အိၣ်တဖျၢၣ် ဟးမၤစၢၤဝဲဒၣ် ပယီၤအထံဖိကီၢ်ဖိသ့ၣ်တဖၣ်ဘၣ်ကီဘၣ်ခဲ ဒ်သိးဟဲဝဲလၢမၠးဝတံၣ် မံဝဲလၢကျဲပိာ်ကျဲပၤ တနီၤကျါအိၣ်ဒီးဖိဒီးဝၤဒီးဖိဝၤတကနၣ်ဃုာ်လီၤ ဘၣ်ကွၢ်တ့ၢ်ဖိတဂၤ, တနီၤကျါန့ၣ်နးနးကျံၤကျံၤ, အိၣ်အါမးထံကီၢ်တဘ့ၣ်လၢပအိၣ်ဖျဲၣ်လၢအပူၤန့ၣ် ပက့ၤကွၢ် ဒီး ပမ့ၢ်က့ၤကွၢ်န့ၣ်ဒီး အလီၤဂာ်ဒ်သိး ပမ့ၢ်တဲန့ၣ်ဒီး ပှၤကတဲဝဲလၢနလဲၤအိၣ်လၢထံဒိၣ်ကီၢ်လဲၢ်ဒီး ပှၤဘၣ်ကီဘၣ်ခဲအိၣ်ကလီ ဟိမလဲၣ်အိၣ်လီၤမးန့ၣ်, ဟိမလဲၣ်အီၤဒီး ပကတဲလၢ ကီၢ်လၤဝါတဲဟိမလဲၣ် ပှၤကညီတဲလၢ ပှၤလၢဟးအိၣ်လၢကျဲကပၤ, ဟးမံလၢကျဲကပၤ, ဘၣ်နးဘၣ်ဖှီၣ်လၢ ကျဲကပၤအၢဒ်န့ၣ်ကျါ, ပမ့ၢ်က့ၤကွၢ်ထံလီၢ်ကီၢ်ပူၤလၢပအိၣ်ဖျဲၣ်ဒ်မ့ၢ်ကီၢ်ပယီၤဟီန့ၣ်ဒီး ပှၤသ့ၣ်တဖၣ်န့ၣ် ဖ ဖျါကလီၤဂာ်ဒ်သိးလၢအခိၣ်အနၢ် တအိၣ်ဒီးတၢ်ကဟုကယာ်အီၤဘၣ်ဒီး မ့တမ့ၢ်အဖျါသးလၢခိၣ်နၢ်တအိၣ်ဘၣ်ဟီ မ့တမ့ၢ်အဖျါဒ်လဲၣ်ပနၢ်တပၢၢ်ဘၣ်. ပကဲပှၤကညီန့ၣ် ပမဲာ်တထံၣ်ခဲလၢာ် ပကွၢ်ဖျါတခဲလၢာ်ဘၣ်. အဃိသတးန့ၣ် ပမ့ၢ်ထိၣ်သတြီၤက့ၤလၢထံကီၢ်လၢပဟဲအိၣ်ဒ်အိၣ်ဒီဒူၣ်က့ၤလီၤ လၢကျဲကပိာ်ကျဲပာ်န့ၣ် တၢ်ကျါန့ၣ်ဒ်ပမ့ၢ်က့ၤကွၢ်န့ၣ်ဒီး ထံကီၢ်လၢပဟဲအိၣ်န့ၣ် ဒ်သိးပှၤဟးအိၣ်လၢကျဲကပိာ်ကျဲပာ်ကျါဒ်အိၣ် ဘၣ်မနုၤပှၤသ့ၣ်တဖၣ်န့ၣ် တၢ်ဖံးတၢ်မၤအိၣ် မၤတမုာ်ဘၣ် တနီၤကျါသူတၢ်မူၤတၢ်ဘှီး တနီၤဖံးလီၤမၤဘၣ် အ credit ဟးဂီၤ ပမ့ၢ်တဲလၢပှၤကညီလၢ ပကတဲလၢပှၤကညီလၢအတၢ်မၤ အတၢ်မၤလၢနုာ်လီၤတၢ်မၤတခါဒီးတခါ တတီၤဒီးတတီၤန့ၣ်ဒီး မၤဝဲတမုာ်ဘျီန့ၣ် ဖျါအသးဒ်သိးလၢ တၢ်လၢ credit တဂ့ၤဘၣ်ဒီး ပကတဲလၢပှၤကညီဟီဒီး ပကတဲလၢ အကဲပှၤကၢၣ်ပှၤကျိလၢဖံးတမုာ်မၤတမုာ်ဒီး အကဘၣ်ကဲထီၣ်ပှၤဟးဃ့အီၣ်တၢ်ဖိကန့ၣ် မ့မ့ၢ်လၢထံလီၢ်ကီၢ်ပူၤဟီဒီး ပမ့ၢ်က့ၤကွၢ်ပှၤသ့ၣ်တဖၣ်လၢအတၢ်အိၣ်မူအိၣ်ဂဲၤန့ၣ် တဲဝဲဒ်ဘၣ်အဲၣ်ဒိးဖံးအီၣ်မၤအီၣ်မုာ်ကစီဒီလီၤ. အတမုာ်တမ့ၢ်ဘၣ် မုာ်ဘၣ်ဆၣ်နာ်က့ဒီး တၢ်ဖံးတၢ်မၤန့ၣ် အကျိၤတဘၣ်ကျဲတဘၣ် ဒီးတၢ်ခွဲးတၢ်ယာ်တဂ့ၤလၢအဂီၢ်တခီ အတသ့ၣ်ညါဘၣ်. ဒီးတနီၤဒီးကမ့ၢ်စ့ၢ်ကီးလီၤ ပှၤလၢအကၢၣ်ကျိအိၣ် တနီၤကျါဒီးကမ့ၢ်စ့ၢ်ကီးပှၤလၢ အသူတၢ်မူၤတၢ်ဘှီးဒီး အကလဲၤကူပူၤပာ်ဒ်န့ၣ်ကအိၣ်တနီၤ နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ် တၢ်လၢပအဲၣ်ဒိးတဲဟီန့ၣ်ဒီး တၢ်မၤအသးခဲအံၤန့ၣ်ဒီး ပကဘၣ်ဆိကမိၣ်က့ၤ အီၤလီၤတံၢ်လီၤဆဲး, ဒီးပဘၣ်ဃုကွၢ်ထံက့ၤတၢ်အကံၢ်အလဲလီၤတံၢ်လီၤဆဲး. ပမ့ၢ်တကွၢ်ထံအဘျီဒီး ပကကဲထီၣ်တၢ်ဒ်လဲၣ်ဒီး ပနၢ်တပၢၢ်ဘၣ်. တၢ်လၢပအဲၣ်ဒိးတဲ ဒီးတနံၤညါအံၤ လၢတၢ်တတိာ်ခိၣ်ပာ်သးဒီး ယလၢမံကပၢၢ် ယမံပၢၢ်ထီၣ် ဒီးယတအိးထီၣ်လဲဘၣ်, ဒီးယလဲၤဘါယွၤလၢယဖိဒိၣ်ဟံၣ်, ဒီးယလဲၤဘါယွၤဒီး ယဟဲက့ၤအိးလီၤ Facebook ဒီး အိးထီၣ် Facebook ဒီး ပှၤဆှၢန့ၢ်ပသ့ယၤတၢ်ကျုကျါ ကျုကျါန့ၣ် ကွၢ်အိၣ်ညီဒီး ဒီးထဲဆှၢဝဲဒၣ်သုးခိၣ်ပၢ်မှ့တဂၤ အဘၣ်ကဒိက့ၤလၢအတဲဒၣ်လၢအကစၢ်မဲာ်ပှၤ ဒီးယထံၣ်ဘၣ်လၢပှၤတနီၤဒုး သးခုဝဲဒုး သးခုဝဲဆံးအါလၢသ့ၣ်ညါ ပတဲက့ၤတသ့ဘၣ် တၢ်သးခုဒ်န့ၣ်ခါန့ၣ်ဒီး ပနၢ်တပၢၢ်ခီပညီဘၣ်. ဒီး ဘၣ်သ့ၣ်သ့ၣ်လၢ အတၢ်သးခုခါအံၤ ပှၤတဂၤအိၣ်မူအံၤန့ၣ် အကမၤသးခုပှၤကညီကသ့တဘျီ, ကမၤသးအုးပှၤကညီကသ့တဘျီ, တၢ်လၢပှၤကညီတဂၤန့ၣ်ဒီး တဲဒၣ်ပှၤကညီတဂၤန့ၣ်အမံၤကဘၣ်အိၣ်ဝဲသၢယိာ်, ဒီးပှၤကညီတဂၤန့ၣ် အိၣ်မူလၢဒူလဲၣ်ခိၣ်န့ၣ်ဒီး အတၢ်သူၣ်ဖှံသးညီန့ၣ်ကအိၣ်တဘျီဒီး တၢ်သူၣ်အုးသးအုးန့ၣ်ကအိၣ်ဝဲတဘျီ ဒီးယထံၣ်ဘၣ် ပကွဲးဝဲအဂ့ၢ်ကျိၤဒီးအမျိုးလၢာ်ယၤလီၤ. ယကွၢ်လီၤဒီး ယကတဲတၢ်ဂ့ၢ်ဝဲ ယတဲမၤတဘၣ်လၢၤဘၣ်. ပဝဲကညီဖိအံၤ ထီဘိပတဲလံ အပူၤကွံာ်ပတဲလၢပကဲပှၤကညီအံၤဒီး ဘၣ်တၢ်ပၢဆူၣ်ပၢစိးပှၤလၢကလုာ်ဒိၣ်စိ လၢအကိးဝဲဒၣ်မီၤစိရိၤ, ဒီးနမ့ၢ်လူၤက့ၤပှၤကညီတၢ်စံၣ်စိၤတဲစိၤ အတၢ်ကွဲး အတၢ်ဃုသ့ၣ်ညါမိၢ်ပၢ်ဖံဖုလၢပျၢၤဒီး ဖျါသးဒ်သိးကအိၣ်မူဝဲဒ်သိးပှၤတကလုာ် ဒီးကအဲၣ်ဒိးအိၣ်မူဒီးပုၢ် အိၣ်မူဒီးဝဲၢ် အိၣ်မူဒီးမူ အိၣ်မူဒီးတကိး ကလဲၤသကိးမၤသကိး ကဃူလိာ်ဖိးလိာ်သကိး တၢ်ပညိၣ်တၢ်ကွၢ်စိတၢ်ထံၣ်တၢ်ဆိကမိၣ် ကမ့ၢ်ဝဲတခါဃီ ပမ့ၢ်ပှၤတကလုာ်ညါအံၤ ထီဘိပတဲ ပကကြၢးဒီးထံကြၢးဒီးကီၢ် ကြၢးပၢအီၣ်ပြးအီၣ်တၢ် ဘၣ်မနုၤလဲၣ် ပအိၣ်ဒီးပဟီၣ်ခိၣ်ကပံာ်, ပအိၣ်ဒီးပသုးမုၢ်သံၣ်ဘိ, ပအိၣ်ဒီးပထံဖိကီၢ်ဖိ, ပအိၣ်ဒီးပတၢ်လီၤစၢၤလီၤသွဲၣ်ထီဘိပတဲ, အိၣ်ဒီးပလံာ်လဲၢ်ပကျိာ် ပလၢ်ထူသနူတၢ်ခဲလၢာ်အိၣ်လၢအပှဲၤ အိၣ်ဒီးအက့ၢ်အဂီၤလၢလၢပှဲၤပှဲၤ, ဘၣ်ဆၣ် တၢ်ဆၢကတီၢ်ဒ့ယံာ်ဒီး ဒ့နးထီၣ်, တၢ်ဆၢကတီၢ်ဒ့ယံာ်ဒီး ဒ့လီၤဝီၢ်ရၢ, ဒီးတၢ်ဆၢကတီၢ်ဒ့ယံာ်ဒီး ဒ့လီၤကးပြံး, တၢ်ဆၢကတီၢ်ဒ့ယံာ်ဒီး ဒ့လီၤ ဒ်လဲၣ်ယပတဲတဘၣ်လၢၤဘၣ်. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ သးအိၣ်တဲဘၣ်မိၢ်ပၢ် လၢအအိၣ်မူအိၣ်ဂဲၤ သရၣ်သမါပှၤကူၣ်ဘၣ်ကူၣ်သ့လၢဒိးကိးလီၤသးလၢ ပှၤကူၣ်ဘၣ်ကူၣ်သ့သ့ၣ်တဖၣ် လၢအအိၣ်မူလၢဟီၣ်ခိၣ်တဘ့ၣ်အဖီခိၣ် ဆိကမိၣ်ထံအီၤလီၤတံၢ်လီၤဆဲးလၢတၢ်မၤသးဒီးပပှၤကလုာ်မုၢ်မဆါတနံၤ, ထီဘိယတဲလံ ပယီၤကလုာ်ဒူၣ်စိလၢ ပကိးလၢကလုာ်ဒူၣ်စိလၢ ပပၢၢ်ဆၢအီၤ 78 နံၣ်န့ၣ် အဝဲပာ်လီၤဃာ်ဝဲအ policy အကျဲသနူ လီၤတံၢ်လီၤဆဲးလၢပှၤတကလုာ်လၢအတၢ်ဂဲၤဆၢထၢၣ်ပၢၢ်ဆၢအီၤဒီးထီဒါအီၤန့ၣ် အဲၣ်ဒိးမၤလီၤမၢ်ကွံာ်ဝဲလီၤ. နာ်က့အိၣ်ဒီးအတၢ်တိာ်အိၣ်ဒီးအတၢ် planning လီၤတံၢ်လီၤဆဲး နာ်က့မၤဝဲဒၣ် အနံၣ်အါလါအါလံဒီး အတၢ်တလီၤမၢ်ပှဲၤဒီးအါထီၣ်တကးဒံးဘၣ် မ့ၢ်အတၢ်ရၤလီၤကဒါက့ၤအသးလၢထံဂၤကီၢ်ဂၤဘျီဒီး ပှၤလၢအရၤလီၤသးလၢထံဂၤကီၢ်ဂၤကျါန့ၣ်ဒီး အက့ၤကွၢ်ကဒါက့ၤအလီၢ်ခံအဃိန့ၣ်ဒီး အဝဲသ့ၣ် ပဒုၣ်ပဒါသ့ၣ်ညါလၢပှၤတကဖုန့ၣ် အမ့ၢ်လဲၤဘၣ်လၢခီပီၣ်လဲၣ်အဝၤမ့ၢ်ပာ်ဒၣ်လဲာ်န့ၣ်ဒီး အတသးပ့ၤနီၣ်ဒ်အလီၢ်အိၣ်လီၢ်ဆိးဘၣ်. ကွၢ်က့ၤအလီၢ်ခံ သးကညီၤပုၢ် သးကညီၤဝဲၢ် သးကညီၤမိၢ် သးကညီၤပၢ် သးပကညီၤခိၣ်နၢ်ဒ်ပှၤသ့ၣ်တဖၣ်အံၤဒီး အသ့ၣ်ညါထံဂ့ၢ်ကီၢ်ဝီ သ့ၣ်ညါထံရူၢ်ကီၢ်သဲး သ့ၣ်ညါအခွဲးအယာ်လံ ပှၤတကျါအံၤ ဒ်သိးသုတဘၣ်ကူဘၣ်ဂာ်လိာ်သးလၢအိၣ်ထံလီၢ်ကီၢ်ပူၤတဂ့ၤ ထံကလီၢ်ကီၢ်ပူၤ ယလံၣ်အီၤကန့ၢ် ယလီကန့ၢ် ယလွဲကန့ၢ်အဂီၢ်န့ၣ်ဒီး ကမၤဝဲ ကမၤတဲာ်ဝဲတၢ်ဆၢ ဒီး ဃုဝဲဒၣ်ကျဲအဘိဘိ ဒ်သိးကညီဖိကဒဲကဒဲ ထီဘိပတဲ ကညီဖိကဒဲကဒဲ ကအံးလိာ်သး ကအီၣ်လိာ်သး ကပာ်ဒ့ၣ်ပာ်ကမၣ်လိာ်သး ကမၤ ကအိၣ်ဒီးတၢ်ဒူၣ်တၢ်ဆၢ တၢ်ဒ့တၢ်တြီ တၢ်အဆၢအလီန့ၣ်ဒီး အဝဲန့ၣ်မ့ၢ်ဝဲဒၣ် ဒုၣ်ဒါဃုဝဲဒၣ်ကျဲလီၤတံၢ်လီၤဆဲး ဒီးဂုာ်ကျဲးစၢး မၤဟးဂီၤပပှၤကလုာ်လၢကျဲဘိဘိ နပဝဲပှၤကညီဟီဒီး ပတဆိကမိၣ်ဘၣ် တၢ်မ့ၢ်ဘၣ်ပုၢ်ဒီးဝဲၢ်သးခုဝ့ၢ်, တၢ်မ့ၢ်ဘၣ်ပုၢ်ဒီးဝဲၢ်သးခုဝ့ၢ် ဝဲၢ်ဒဲစု, တၢ်မ့ၢ်ဘၣ်ဝဲၢ်ဒီးပုၢ်သးခုပုၢ်ဒဲစု, မၤဒီးကွၢ်ကညီဖိသ့ၣ် မၤဟီဘၣ်နီတမံၤဘၣ်. ပဒုၣ်ပဒါဒီး ထီဘိပတဲလီၤ အတၢ်ပညိၣ်တၢ်ကွၢ်စိအံၤန့ၣ်ဒီး သ့ၣ်ညါဝဲ ပှၤကညီအံၤန့ၣ် အမ့ၢ်လီၤမၢ်န့ၣ် တမ့ၢ်လၢအဘၣ်မၤလီၤမၢ်ဝဲဘၣ်. ထီဘိပတဲလံ ပကီၢ်သူလ့ၤတဘ့ၣ်အံၤ မ့ၢ်လီၤမၢ်ဝံၤန့ၣ်ဒီး တမ့ၢ်မီၤစိရိၤဖျဲးအဃိဒီးမၤလီၤမၢ်ဝဲ, မီၤစိရိၤတၢ်စုတၢ်ကဝဲၤဂ့ၤအဃိဒီး အိၣ်ဒီးတၢ်ပၢတၢ်ပြးဂ့ၤအဃိ ပှၤအိၣ်လၢ ပှၤအိၣ်ဒီးအကံၢ်စီဂ့ၤအဃိဒီး မၤလီၤမၢ်အံၤ ပကီၢ်သူလ့ၤတမ့ၢ်ဘၣ်. ပကီၢ်သူလ့ၤတဘ့ၣ်လၢမ့ၢ်ဘၣ်လီၤမၢ်ကွံာ်ဒီး ပပှၤဒီကလုာ်ညါမ့ၢ်ဘၣ်ကဲထီၣ်ကုၢ်န့ၣ်ဒီး မ့ၢ်ဒၣ်ပပှၤကလုာ်ကဒဲကဒဲ ဒုးကဲထီၣ်သးလၢကုၢ်လီၤ. အဝဲန့ၣ် တၢ်လဲၤမူခိၣ်နဒဲမ့ၢ်လွဲန့ၣ် တလွဲနီတထံၣ်ဘၣ်. ဘၣ်မနုၤအဃိယတဲဒ်န့ၣ်လဲၣ်, ဒ်ယမ့ၢ်ကမျၢၢ်တဂၤ ယတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ဒီးယတမ့ၢ်ပှၤသ့ပှၤသိဘၣ်ဒီး ယတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ဒီးယတမ့ၢ်စ့ၢ်ကီးပှၤလၢအလၢအပှဲၤတဂၤဘၣ် ထီဘိယတဲလီၤယသးလီၤ. ယကွဲးယကစၢ်ကျိာ် ယဖးယကစၢ်ကျိာ် သ့ဒၣ်ယကစၢ်ကျိာ်န့ၣ် ယကွဲးအီၤအၢသံအၣ်သံလီၤတဲာ်သ့ဒံး. တဘျီခီယဆိကမိၣ်အၢသံကွဲးဘၣ်လၢ အၣ်သံ ကမ့ၢ်လၢအၣ်သံကွဲးဘၣ်လၢဟးသံ လီၤတဲာ်သ့ဒံး. ဘၣ်ဆၣ်န့ၣ် ပှၤလၢအသံအသိမ့ၢ်အံၤပျ့ၤသွဲး တဲပာ်ကျိာ်ပာ်ကျးဘၣ်နၢ်ပၢၢ်တၢ်ဒိၣ်တၢ်ယိာ်ကျါန့ၣ်ဒီး ယဒိၣ်ထီၣ်ဘၣ်လၢအကျါ ဖဲယနီၢ်ဆံးခါန့ၣ်ဒီး ယတနၢ်ပၢၢ်တၢ်အါအါဘၣ်. တုၤလၢယဒိၣ်ထီၣ် ယမံဘၣ်တၢ်ကိးယၤခံဖျၢၣ်ခံဖျၢၣ် တုၤလၢလၢသၢဖျၢၣ်ဘျီန့ၣ် ပှၤတဂၤန့ၣ် ယရ့ဘၣ်အီၤတဘျီဃီန့ၣ် ဒီးယမၤကွၢ်အတၢ်အိၣ်သးန့ၣ် အတၢ်ပာ်သူၣ်ပာ်သးဖျါထီၣ်ဒ်လဲၣ်ဒ်လဲၣ်န့ၣ် ယအိၣ်ဃဲလီၤ. ယအိၣ်ဃဲလီၤ. အဃိသတးန့ၣ်ဒီး ပပှၤကလုာ် နမ့ၢ်က့ၤကွၢ်ဒ်သိးလၢယအိၣ်ဘူးအိၣ်တံၢ်လၢဒဲကဝီၤမ့ၢ်ဂ့ၤ, ယဟဲအိၣ်ဘၣ်လၢထံကီၢ်လၢယဟဲအိၣ်မ့ၢ်ဂ့ၤ, လၢပပှၤကလုာ်ပှၤတဝၢအကျါမ့ၢ်ဂ့ၤန့ၣ်ဒီး တၢ်လၢပပှၤကလုာ် တနီၤကျါန့ၣ်ဒီး အဂၤတဆံကျါန့ၣ်ဒီး အကံၢ်အလဲန့ၣ် ကအိၣ်ဖျိးပူၤဂၤပူၤဂၤလီၤ. မ့မ့ၢ်လၢ တနီၤအကျါတကထိအကျါန့ၣ်ဒီး အကံၢ်အလဲန့ၣ်ကအိၣ်ပူၤဂၤပူၤဂၤလီၤ. မ့ၢ်နမ့ၢ်က့ၤကွၢ်လၢတၢ်ဘ့ၣ်ခိၣ်ဒီးတၢ်အိၣ်ဖျါလၢမဲာ်ဒီးတၢ်ကွၢ်ထံအလီၤတံၢ်လီၤဆဲးဒ်ဒီး မ့မ့ၢ်ကွဲဒ်နကွၢ်ဒီးခိၣ်ထံကပုာ်လုာ်, နမ့ၢ်လဲၤကိးလီၤဒီး အကၠီတပှဲၤအပူၤနီတထံၣ်ဘၣ်. အကၠီတပှဲၤအပူၤနီတထံၣ်ဘၣ်. အဃိသတးဒ်လဲၣ်ဂ့ၤဒ်လဲၣ်ဂ့ၤ, ပပှၤကလုာ်အဘူၣ်အတီၢ်န့ၣ် ကဟဲဒၣ်ဝဲဒ်အံၤလီၤ. ပတၢ်ပၢၢ်ဆၢအနံၣ် 78 နံၣ် ပတၢ်သဘျ့ လၢပကဘၣ်မၤန့ၢ်အီၤဒီး ကျဲအိၣ်ဒၣ်တဘိလၢ အမ့ၢ်တုၤလၢပိာ်ဃဲအစုပူၤလီၤမးလီၤ. ခဲအံၤန့ၣ် ပိာ်ဃဲတဂဲၤထၢၣ်ဒံးဘၣ် ယက့ၤကွၢ်, ပ ပကိးလီၤသးလၢပိာ်ဃဲ ပိာ်ဃဲ ပိာ်ဃဲ, နာ်က့ပိာ်ဃဲတဂဲၤထီၣ်ဒံးဘၣ်ခဲအံၤ, ပှၤလၢအကမၤန့ၢ်တၢ်န့ၣ်တဟဲဒံးဘၣ်. ပှၤလၢအမၤန့ၢ်တၢ်န့ၣ်တဟဲဒံးဘၣ်. ခဲန့ၣ်အိၣ်ဒၣ်လၢ မ့မ့ၢ် ပှၤဂုာ်ထူမ့ၢ်ဂ့ၤ, ပှၤမၤန့ၢ်တၢ်မျၢ်ထးသံမ့ၢ်ဂ့ၤ, ခဲအံၤဘၣ်ဘၣ်လၢပှၤခွံခွါဝဲအကၠီမုၢ်ကၠီကးအဆၢကတီၢ်လီၤ. အက့ၢ်လဲတဖျါထီၣ်ဒံးဘၣ်. ကဖျါထီၣ်ဒၣ်တၢ်တဘျီယဲၢ်, မ်မ့ၢ်ကဖျါထီၣ်လၢပစိၤအီၤလၢဖိစိၤလံၤစိၤအီၤတသ့ၣ်ညါဘၣ်. မ့ၢ်တဖျါထီၣ်ဘၣ်ပှၤတၢၢ်န့ၣ်ဒီး မ့ၢ်ဒၣ်လၢပှၤကညီဖိအံၤ အမၤလီၤမၢ်လိာ်အသးလီၤ. ဘၣ်မနုၤအဃိပတဲဒ်န့ၣ်လဲၣ်, အပူၤကွံာ်ပထံၣ်ဘၣ်လၢပဖုသရိာ်မဲခိၣ်ကျၢၢ်, ပဖုယီၢ်နံၣ်လၢတဲလၢသးဟဲအိၣ်မၤတၢ်ပၢၢ်ဆၢအနံၣ်ပှဲၤန့ၣ် ကီၢ်သူလ့ၤသးတနၢ်ဟူနီတဘျီဘၣ်. အဃိတၢ်ကတိၤဝဲန့ၣ် ပမ့ၢ်က့ၤကွၢ်န့ၣ်ဒီး မ့ၢ်ဒၣ်တၢ်တခါလၢ အလီၤကဒုဝံၤလံ. အဃိန့ၣ်ဒ်သိးပတဲန့ၣ် တၢ် ကီၢ်သူလ့ၤတဘ့ၣ်အံၤ မ့ၢ်တအိၣ်ဖျါ, ကီၢ်သူလ့ၤတဘ့ၣ်အံၤမ့ၢ်လီၤမၢ်န့ၣ် တမ့ၢ်ပဒုၣ်ပဒါဖျဲးအဃိဒီးမၤလီၤမၢ်ပကီၢ်သူလ့ၤမ့ၢ်ဘၣ်. ခီဖျိလၢပပှၤကလုာ်အံၤ မၤလီၤမၢ်က့ၤအကီၢ်သူလ့ၤ မၤလီၤမၢ်က့ၤအထံကီၢ်လီၤ. ဘၣ်မနုၤအဃိကလဲၣ်န့ၣ်ဒီး ပမ့ၢ်က့ၤကွၢ်လၢတၢ်စံၣ်စိၤတဲစိၤဒၣ် ပဝဲပဟဲအိၣ်လၢ ထံဂၤကီၢ်ဂၤအံၤ ပကွၢ်လီၤက့ၤပလီၢ်ခံန့ၣ်ဒီး ပတဲလံတၢ်ကံၣ်လၢသူအီၣ်ဝဲဧၢ, တၢ်ကံၣ်လၢအဂီၢ်ဝဲဧၢ, တၢ်ကအီၣ်နၤအီၣ်ဝဲဧၢ, တၢ်ကအီနၤအီၣ်ဝဲဧၢ, နာ်က့ပှၤထံၣ်လၢပကိးနါစ့ၢ်ကိးနါစိၤတဲသရီတပါတၢ်, ဒီး ပပှၤကလုာ်အံၤ စ့ၢ်ကီးလိာ်သးလၢထးထးလၢလာ်လာ်, ဒ်သိးပှၤတဲသးအိၣ်လၢကိၢ်ဒီး လၢကိၢ်လၢဝါလံ ပှၤဒီးကွံာ်လဲလိာ်လိာ်သး, ပှၤသးပှၢ်လၢအိၣ်လဲလိာ်ထံဝါယၤခီ ကွံာ်လဲလိာ်တၢ်သးမံဘီ, ဒီးကွံာ်လိာ်လိာ်သးလၢတၢ်စံးတၢ်ကတိၤဒုၣ်ဒါ ဒုၣ်ဒါ, နာ်က့ဒီး ထီဘိယတဲလံ ပှၤပၢထံပၢကီၢ်န့ၣ် ယဆိကမိၣ်တမ့ၢ်ပှၤဖိသၣ်နီတဂၤ, ပှၤလၢအဂဲၤထံဂဲၤကီၢ်န့ၣ် အတမ့ၢ်ပှၤအီၣ်နုၢ်အီၣ်ဆိကီဘၣ်, ပှၤဒိၣ်တုာ်ခိၣ်ပှဲၤ, ဒီးပှၤလဲၤတုၤလၢမုၢ်တူၢ်ပှၢ်ဂီၤပတီၢ်အိၣ်တနီၤ, ပှၤ 60 53 အဖီခိၣ် 63 အဖီခိၣ်လီၤဒီး တမ့ၢ်လီၤကီ ဖိသၣ်လၢၤဘၣ် မံၤထီၣ်ခံယူၢ်သီယူၢ်ဒ်သိးပှၤလီၤ. ဘၣ်မနုၤဃိလၢ မုၢ်မဆါတနံၤအံၤ ထံဖိကီၢ်ဖိကဘၣ်တဲလိာ်အသးလၢ media ပတီၢ်ထဲထဲအံၤ, သုးမုၢ်သံၣ်ဘိကဒဲကဒဲဘၣ်ဒုးလိာ်ယၤလိာ်သးပတီၢ်ထဲထဲအံၤ, ဒီးတၢ်တဲအါတဲဂီၢ်တဲမူတဲမီၢ်လိာ်သးလၢ media ထဲထဲအံၤန့ၣ်ဒီး ပကဲမိၢ်ကဲပၢ်, ပဒိးကိးလီၤသးလၢပကဂဲၤထံဂဲၤကီၢ်မၤန့ၢ်ပပှၤကလုာ်ထံသဘျ့ကီၢ်သဘျ့, ပကိးလီၤသးလၢဘိၣ်မူလၢဘိၣ်ကၠိ, ဒီးပဟးတၢ်အီပျံၤဘီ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 ဒီး ပမဲာ်ဆှးတသ့ဘၣ်အခါန့ၣ်, ဖးကီဖးခဲညါတခါန့ၣ် ယကွၢ်ဒီးဃဲဃဲ တၢ်အ့ၣ်လိာ်ဆိးက့လိာ်သးလၢ media အ့ၣ်လိာ်ကီလီၤ, တၢ်ဒုးလိာ်ယၤလိာ်သးလၢမဲာ်သကိးမဲာ်လၢဒုးကီလီၤ. ဒီးထီဘိယတဲလံ ပှၤကညီဖိအံၤန့ၣ် ပှၤတီခိၣ်ရိၣ်မဲတၢ် 90 မျးကယၤန့ၣ် အါတက့ၢ်ဒိးကိးလီၤသးလၢပှၤခရံာ်ဖိ, နာ်က့ဒီး အတၢ်မၤအကျိၤအကျဲလဲၤက့ၤဒ်လဲၣ် နၢ်တပၢၢ်လၢၤ. နာ်က့န့ၣ်ဒီးတၢ်မၤသးခဲလၢာ်န့ၣ်ဒီး ကမ့ၢ်ဒၣ်တၢ်ဂ့ၤလၢပှၤကညီဂီၢ်လီၤသၢ. ပဝဲကဲထံဖိကီၢ်ဖိပတဲနာ်က့ဒီး တမ့ၢ်လၢ အကဲထီၣ်လိၣ်ထီၣ်သ့ဘၣ်, တၢ်ကဲထီၣ်လိၣ်ထီၣ်န့ၣ် အိၣ်ဒၣ်လၢပှၤဖီၣ်ပျံၤတၢ်ကျါလီၤ. ပှၤလၢ ပကတဲလဲၣ် ပှၤတဂၤ နီၣ်တီၢ်လၢအစုပူၤကတီၢ်သံတၢ်ဒီးအိၣ်လၢအစုပူၤလီၤ. တၢ်တဒုလၢကၢဃာ်လၢပျံၤ အကသံအမူအီၤန့ၣ် ဒိးသန့ၤအသးလၢ ပှၤဖီၣ်ဃာ်တၢ် ပှၤဖီၣ်ဃာ်နီၣ်တီၢ်တဂၤလီၤ. ဒီးဒ်န့ၣ်အသိး ပထံသဘျ့ကီၢ်သဘျ့ဝဲအံၤလၢကန့ၢ်အဂီၢ်န့ၣ် ဒိးသန့ၤအသးလၢ ပပှၤကလုာ်ခိၣ်နၢ်လၢအဒိးကိးလီၤသးလၢကပၢထံအီၣ်ကီၢ်, ကပၢအပှၤဂီၢ်မုၢ် ကပၢ ကဟုကယာ်န့ၢ်အပှၤဂီၢ်မုၢ်အဟီၣ်ခိၣ်ကပံာ်အတၢ်စုလီၢ်ခီၣ်ခိၣ်, ဒီးအထံအကီၢ်န့ၣ် အိၣ်ဒၣ်လၢပှၤဖီၣ်တၢ်စုကဝဲၤစုပူၤလီၤ. မ့ၢ်မၤန့ၢ်ဝဲဒီးန့ၢ်လီၤ, မ့ၢ်တမၤန့ၢ်ဝဲဒီးအန့ၢ်ဝဲတသ့ဘၣ်. နာ်က့နမ့ၢ်က့ၤကွၢ်လၢမဲာ်ဒီးကနၣ်လၢနၤလၢမုၢ်မဆါတနံၤဒီး အဖျါသးဒ်သိးလၢ ပှၤဖီၣ်တၢ်စုကဝဲၤတဖုဒီးတဖုန့ၣ်ဒီး အထုးဒၣ်ပျံၤဆၢတၢၢ်လၢ်လီၤ. ထုးပျံၤဆၢတၢၢ်လၢ်န့ၣ် ပှၤလၢအတဆၣ်ထီၣ်မ့ၢ်လၢတၢ်ဘၢၣ်စၢၤန့ၣ်အိၣ်မတၤလဲၣ်. အိၣ်ဒၣ်လၢ ပဒုၣ်ပဒါ မီၤစိရိၤန့ၣ် သးခုဝဲ. အဃိသတးန့ၣ်ဒီးဘၣ်နီတမံၤဘၣ်. တၢ်ဆၢကတီၢ်ဘၣ်တုၤဝဲဒီးကတုၤတၢ်ဝဲ, ဒီးဘၣ်တခီ ဒ်သိး ကစၢ်ခရံာ်တဲစီၤယူဒၤအံၣ်စကၤရံအိၣ်, စီၤယူဒၤအံၣ်စကၤရံအိၣ်, နမ့ၢ်ပှၤမၤလၢထီၣ်ပှဲၤထီၣ်တၢ်လီၤ. တၢ်လၢနကမၤတခါအံၤမၤရီၤရီၤတခီ. ဒီးပအဲၣ်ဒိးတဲယၤလီၤ. ခဲအံၤပထံၣ်ဘၣ်လၢ ထံဖိကီၢ်ဖိအိၣ်တနီၤ, ဒီးပသုးမုၢ်သံၣ်ဘိကအိၣ်တနီၤ, တမ့ၢ်ခဲလၢာ်ဘၣ်, ထံဖိကီၢ်ဖိန့ၣ်တမ့ၢ်ခဲလၢာ်က့ၤဘၣ်, လၢကီၢ်ပူၤကီၢ်ချၢတနီၤ, ဒီးတမ့ၢ်ခဲလၢာ်က့ၤဘၣ်. အခဲအံၤ ပပာ်ဖျါထီၣ်ဝဲဒၣ် ထံသဘျ့ကီၢ်သဘျ့လၢ ကိးဝဲလၢကီၢ်သူလ့ၤန့ၣ်ဒီး ပှၤတူၢ်လိာ်အီၤတသ့ဘၣ်. ဒီးပှၤသးဟ့အီၤ ဘၣ်ဃးကီၢ်သူလ့ၤန့ၣ်ဒီး လၢညါန့ၣ် ပှၤတဲနလဲၤခီလၢဝ့ၢ်တကူၣ်မါတလ့ နလဲၤလၢတီအူန့ၣ် လၢပမိၢ်ပၢ်ကၠိန့ၣ် ပယီၤအပဒိၣ်ပှၤသုးမုၢ်သံၣ်ဘိန့ၣ် သူကွၢ်နကဲကီၢ်သူလ့ၤဖိဧါ, နကဲကီၢ်သူလ့ၤအထံဖိကီၢ်ဖိဧါ, ပှၤတဲ ခီဖျိပှၤလဲၤနုာ်ဘၣ်လၢအကျိၤပအိၣ်ဘၣ်လၢ ပလဲၤနုာ်ဘၣ်လၢအဆိးကျါ ပတဲတမ့ၢ်ဘၣ်, သးမ့ၢ်ကမျၢၢ်လီၤ. ဒီးသးတအိၣ်လၢကီၢ်သူလ့ၤပူၤဘၣ်. သးအိၣ်လၢလဲၢ်ဒိၣ်မ့တမ့ၢ် သးအိၣ်လၢဖဲန့ၣ်ဖဲန့ၣ်ဒီး သးဟဲဟးလၢသးပုၢ်ဝဲၢ်လီၤ. ဖဲန့ၣ်ဒီးဘၣ်တၢ်ကိးလၢကီၢ်သူလ့ၤလီၤ. ဒီးဒ်န့ၣ်အသိး ပှၤလၢအသးဟ့ကီၢ်သူလ့ၤတဘ့ၣ်လၢပပှၤကလုာ် ဘၣ်အိၣ်မၤတ့ၢ်ဝဲလၢ ကအိၣ်မူဒံးပှၤတကလုာ်ကပၢတၢ်ပြးန့ၣ် ပှၤသးဟ့အီၤမ့ၢ်ဒၣ်မီၤစိရိၤလီၤ. ဘၣ်မနုၤဃိလဲၣ် ထံကီၢ်တဘ့ၣ်လၢတၢ်ဟ့ၣ်လီၤတၢ်သဘျ့လၢအစုပူၤန့ၣ်မ့ၢ်ဒၣ် အဲကလံးဟ့ၣ်လီၤဝဲဒၣ်မီၤစိရိၤအဃိန့ၣ် မီၤစိရိၤန့ၣ် ပှၤကညီကထုးဝဲတက့ဒီးကပာ်ဝဲလၢအကီၢ်ဒီး ကဒံၣ်ချ့အီၤဒ်ပှၤတကဖုန့ၣ်ဒီး ပှၤလၢအတဟ့ၣ်တၢ်ခွဲးတၢ်ယာ် ပှၤလၢအသးဟ့အကတၢၢ်ဒီး မ့ၢ်ဒၣ်မီၤစိရိၤလီၤ. ဒီးဆၢကတီၢ်ခဲအံၤန့ၣ်ဒီး ပှၤလၢအသးဟ့ကဒါက့ၤထံသဘျ့ကီၢ်သဘျ့လၢအမ့ၢ်ဝဲကီၢ်သူလ့ၤန့ၣ် အိၣ်ဒၣ်ကဒီးပပှၤကလုာ်ကညီဖိလီၤ. ဒီးပှၤသးဟ့လိာ်က့ၤသးလၢ တၢ်ကမၤန့ၢ်ထံမၤန့ၢ်ကီၢ်အိၣ်ဒၣ် ပှၤကညီဖိလီၤ. အဃိသတးန့ၣ် ပနၢ်တပၢၢ်လၢတၢ်မၤသးတပှၤ ပဝဲထံဖိကီၢ်ဖိလၢပတဲတၢ်န့ၣ် ပနၢ်ပၢၢ်တၢ်ဒုးတၢ်ယိာ်တသ့လၢၤဘၣ်. နလဲၤတဲလၢနဖုဒီးနဖုအကနၣ်တဘၣ်က့ၤဘၣ်, နတဲလၢနဖုဒီးနဖုနၢ်တဘၣ်ဘၣ်. နာ်က့န့ၣ်ဒီး တၢ်ဆၢကတီၢ်ခဲအံၤ တၢ်စူၤခဲအံၤန့ၣ် တမ့ၢ်အစူၤထဲလၢ ပပှၤကလုာ်ဖီၣ်တၢ်စုကဝဲၤအကျါဘၣ်. လၢထံဖိကီၢ်ဖိကျါ လၢထံချၢကီၢ်ချၢမ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, တၢ်စူၤဝးဝးလီၤ ယက့ၤကွၢ်န့ၣ်. နာ်က့ဒီး ပှၤသးပှၢ်တဲ တၢ်တအဲၣ်လီၤပူၤလီၤသရဲ အဃိသတးန့ၣ် ထံတမှံၤလီၤန့ၣ်ဆွဲၣ်ဂီၤ, ဆွဲၣ်တသ့ၣ်ညါဆွဲၣ်ဝးလီၤ. ဒီးပနၢ်တပၢၢ် ကညီဖိအတၢ်အိၣ်မူ အအံၤပကွၢ်အဝဲကီတဂၤဒံး သုးခိၣ်ဖိဟီမ့ၢ်လဲၣ်, နကွၢ်ပှၤမဲာ်ပှၤနါန့ၣ် အဖျါလီၤဂာ်ဒ်သိး ပှၤသူတၢ်မူၤတၢ်ဘှီး ပှၤသူဝဲဒၣ်ယါတၢ်ယါမါလီၤ. အကိးလီၤသးသရၣ် သုးခိၣ်ဖိထူဟီ သုးခိၣ်ထူဖိဟီ တဂၤဃီလၢ အဟံးထီၣ်ပျံၤဘီကဲဝဲလၢအခီၣ်ဒ့လိၤန့ၣ်, နကွၢ်ပှၤမဲာ်, နကွၢ်ထံထံကွၢ်ပှၤမဲာ်န့ၣ်, ပှၤလၢအတသူတၢ်မူၤတၢ်ဘှီးဘၣ်မ့ၢ်ဂ့ၤ, ပှၤတဂၤလၢ အတသူဝဲဒၣ်စ့ကၠီဆ့ပယီၤဖိဒီး ကသံၣ်လၢအအိၣ်ဒီးအတဟီၣ်လၢ တၢ်တပျံၤတၢ်ဖုးတၢ်ဘၣ်န့ၣ်, အဃိသတးန့ၣ် ဖျါလီၤဝဲလၢအကသူဝဲတၢ်သ့ၣ်တဖၣ်န့ၣ်လီၤ. ဘၣ်မနုၤလၢယတဲဖျါဒ်န့ၣ်လဲၣ်န့ၣ်ဒီး ပှၤလၢအလဲၤအိၣ်လၢအကျါလၢအလဲၤလၢအကလဲၤခးဝဲဒၣ်သုးခိၣ်ပၢ်မှံလ့ၤ ကလဲၤခးဝဲဒၣ် သုးခိၣ်အဲၣ်ခွံမ့ၢ်ဂ့ၤန့ၣ် အပာ်ဃုာ်, အပာ်ဃုာ်န့ၣ်ဆှၢတၢ်ကလုၢ် လၢယဖိပူၤအိၣ်, နာ်က့ယတတဲဘၣ် အဆှၢမဟါအိၣ်, အလီၢ်ဆှၢမူဂီၤအိၣ်, တဲဝဲပှၤသ့ၣ်တဖၣ်အံၤကလဲၤန့ၣ်အလဲၤ လၢပ လၢ KTLA အကျါန့ၣ် PDF ဖိပာ်, ဒီးလၢ KNU ပ KNLA အကျါန့ၣ် PDF ဖိပာ်, ဒီးပှၤလၢအကလဲၤသ့ၣ်တဖၣ်တနီၤနီၤပျံၤတၢ်, အကဘၣ်သူ အသူဝဲဒၣ်တၢ်မူၤတၢ်ဘှီးလီၤ သူဝဲဒၣ်ဒ်သိး ယါမါသ့ၣ် အသူဝဲ, သးဝဲသးဝဲသးတသူဘၣ် သးတဲလိၤလိၤသးတသူဘၣ်, သးကွၢ်တၢ်တလိၤညါဘၣ်. နာ်က့န့ၣ် အဝဲသ့ၣ်မ့ၢ်ထီၣ်လၢညါဒီးထီၣ်လီၤ. နာ်က့ဝဲသ့ၣ်န့ၣ် အတၢ်သူတၢ်မူၤတၢ်ဘှီးလီၤတဲဝဲ, သးတဲနၤလိၤလီၤ သးကလုၢ်န့ၣ် တဘၣ်ဆှၢလၢပှၤ Facebook နီတဖျၢၣ်ဘၣ်တဲဝဲလီၤ. ယတၢ်ယတဆှၢဘၣ်, ဒီးယတၢ်ယဆှၢနၤတၢ်ကလုၢ်န့ၣ် နမ့ၢ်ကွၢ်ဝံၤ delete. နာ်က့န့ၣ် အဝဲန့ၣ် အတသူဝဲဒၣ် အဆှၢန့ၢ်ယၤတၢ်န့ၣ်ဒီး အဆှၢလၢတၢ်မနုၤလဲၣ်န့ၣ် ယတဲဝဲတဘၣ်တဲသးဒီး ယတတဲအီၤဘၣ်. အဃိသတးန့ၣ်ဒီး တၢ်လၢပအဲၣ်ဒိးတဲခဲန့ၣ် ပပှၤကလုာ်သ့ၣ် သုကိးသးလၢမိၢ်လၢပၢ်ဒီး သုမဲာ်ဆှးတသ့ဘၣ်ဟဲဖးကီး, တၢ်မၤတၢ်အ့ၣ်လိာ်ဆိးလိာ်သးတခါအံၤဒီး မ့မ့ၢ်ကီးပဖိဒံဖိသၣ်ဒီး ပဖိပလံၤဒီး ပတဲအီၤဒီး ပကဲမိၢ်ကဲပၢ်ဒီး ပတဲဒီး ကဘၣ်ဃူဘၣ်ဖိးက့ၤသ့, တၢ်ခဲလၢာ်န့ၣ်ဒီး တဃူတဖိးဘၣ်န့ၣ်ဒီး အလိၣ်ဒၣ်လၢအမိၢ်ပၢ်လီၤ. ဘၣ်မနုၤပတဲလဲၣ် ပှၤသုးဖိတဂၤလၢအဆှၢန့ၢ်ယၤတၢ်ကလုၢ်န့ၣ် တဲဒၣ် သုးက့လွံၢ်လၢသးဟဲအိၣ်ခဲအံၤ တၢ်ဟူးတၢ်ဂဲၤန့ၣ်မ့ၢ်ဒၣ် စံးဘှီယ့တၢ်ဒုးလီၤ. အဝဲသ့ၣ် ဆါလီၤတၢ်လီၢ်တၢ်ကျဲလၢတရူး တၢ်လဲၤဃုသ့ၣ်ညါဒီး တၢ်လဲၤအိၣ်အီၤတီၢ်တုၤန့ၣ်န့ၣ် သးသ့ၣ်ညါဘၣ်တၢ်အိၣ်သးလီၤ. ခီဖျိဆါလီၤတၢ်လီၢ်တၢ်ကျဲန့ၣ် အဆၢကတီၢ်ဘၣ်လံ ဒ်သိးတရူးသ့ၣ် လၢအဆါလီၤစ့လၢပယီၤကဘၣ်ဟဲမၤက့ၤန့ၣ် မၤဝဲတသ့လၢၤဘၣ်အဃိန့ၣ် ခီဖျိလၢသုးခိၣ်အဲၣ်ခွံသ့ၣ် KTLA တၢ်န့ၣ်ဂဲၤဆၢထၢၣ်အဃိသတးန့ၣ် အတၢ်ဖံးတၢ်မၤတညီအဃိန့ၣ်ဒီး အကဃ့က့ၤကျိၣ်စ့အဃိန့ၣ်ဒီး အဝဲသ့ၣ် အတၢ်ဖံးတၢ်မၤတပျံၤလဲၤဘၣ် တပျံၤလဲၤဘၣ်အဃိန့ၣ်ဒီး ပှၤလၢအလဲၤတၢ်န့ၣ် ငါးခိၣ်ခံဂၤဒီးဝဲဒၣ် လၢ ပ KNU ခိၣ်နၢ်တနီၤလၢ သုးက့လွံၢ်န့ၣ် ငါးခိၣ်ခံဒီးပှၤသုးမုၢ်သံၣ်ဘိတဂၤန့ၣ် မ့ၢ်ကယတဲဘျီလၢငါဝဲတဂၤန့ၣ် ယဲၢ်ကလး ယဲၢ်ကလးန့ၣ် သးဆိကမိၣ်န့ၣ် မ့မ့ၢ်လၢ အကန့ၢ်ဘၣ်လၢခိၣ်နၢ်ဒ်သိး ပတဲဒၣ်ဒ်သိး မူဂ့ၤသ့ၣ်တၢ်န့ၣ် ကန့ၢ်ဘၣ်ပှၤကျါန့ၣ်လီၤ. လီၤလၢအပျဲၢ်ကျါလၢဘၣ်သ့ၣ်သ့ၣ်တန့ၢ်ဘၣ်. မ့ၢ်ဘၣ်သ့ၣ်သ့ၣ်ကဟံးဝဲတနီၤသးတသ့ၣ်ညါဘၣ်. အဃိသတးန့ၣ်ဒီး သးဝဲဒ်သးကွၢ်လီၤဃဲၤလီၤတၢ်တညီဘၣ်. တဘျီဘျီန့ၣ် သးစံၣ်မ့ၢ်သ့သးဘၣ်သးစံၣ် သးတအဲၣ်ဒိး မၤကဲထီၣ်လၢသုးလၢၤဘၣ်. တၢ်မၤဒ်တကလုာ်တမ့ၢ်လၢအမၤန့ၢ်ထံမၤန့ၢ်ကီၢ်ဘၣ်ဒီး အိၣ်ဒၣ်လၢမၤအီၣ်ဟၢဖၢဆးဒီးမၤ တပျံၤတပျီၤလီၤတၢ်လီၤ. ဒီးလၢန့ၣ်အဆၢန့ၢ်ကယၤ အတကိးဂၤလၢတဲလၢအိၣ်လၢဖးပူၤ တၢ်ဆၢန့ၢ်သးတၢ်ကလုၢ် ဒီးဆၢဒီးကၠီၣ်ယၤတကိးဖးပူၤတဂၤကလုၢ်ယဲ တဲမၤဝံၤဝီၤဒီးဖးပူၤတၢ်တခါအံၤ ဃ့တသ့လၢဟးတသ့လၢ မၤဒီးမၤတန့ၢ် မ့ၢ်တၢ်မံၤမံၤဒီး အီဒီးအီတသ့ တဲဝဲဒီးတဲဝဲတသ့ ယံာ်ဒီးယံာ်လီၤ ခိၣ်နၢ်တၢ်မၤတၢ်သးသးလၢာ်လံ နဲနလဲၤအိၣ်လၢန့ၣ်မၤသးလၢာ် လၢဟီလၢနာ်က့ ဘၣ်လဲၤဃုဝံၤဝီၤဒီး KTLA ကျါအံၤ လၢဟီဒ်နာ်က့ဒီး မၤဒီးဒုၣ်ဒါကျါန့ၣ် ဟဲထီၣ်မးတဘူၣ်လၢၤ တနီၤကျါန့ၣ်ဒီး တၢ်တလၢတပှဲၤဒီး ကဟဲသူကသံၣ်မူၤဘှီးမၤတၢ်အၢတဲဒၣ် သးဒွးက့ၤတၢ်တဘၣ်လၢၤဘၣ်. တနီၤနီၤန့ၣ်သုးမုၢ်သံၣ်ဘိ ကအုကကွၢ် ပခိၣ်ပနၢ်တနီၤန့ၣ်ဒီး မၤကလဲၣ် ပမ့ၢ်တဲဒီးတဲလၢပဟးတဲနါစိၤတၢ် ဒီး တၢ်ဆၢကတီၢ်ခဲဒ်သိး ပတဲတၢ်ခီၣ်ထံးမ့ၢ် တၢ်ဆၢကတီၢ်ခဲန့ၣ် တၢ်အိၣ်ဘၢတမံၤလၢ်လၢ်အိၣ်ဖျါ တၢ်အိၣ်ခူသူၣ်တသ့လၢၤဘၣ်. ထံဖိကီၢ်ဖိအိၣ်ဒီး သုးမုၢ်သံၣ်ဘိဒၣ်အိၣ်ဒီးပုၢ်ဝဲၢ်လၢထါလၢလာ် ဆဲးကျိးဆဲးကျၢလိာ်သး ဒီပုၢ်ဒီဝဲၢ်ဆဲးကျၢလိာ်သး ကးလိာ်သးတၢ်အိၣ်သး တၢ်ဟူးတၢ်ဂဲၤ တၢ်ဖံးတၢ်မၤ တၢ်မၤတမံၤလၢ်လၢ်န့ၣ် အတဘၢလၢၤဘၣ်. အတဘၢလၢၤဘၣ်အဃိန့ၣ် သုးမုၢ်သံၣ်ဘိခိၣ်နၢ်လၢအဒိၣ်ထီၣ် ကြၢးဆိကမိၣ်က့ၤဝဲဒၣ်လၢသုးမုၢ်သံၣ်ဘိဂီၢ် ထံဖိကီၢ်ဖိဂီၢ်ဒီး ဆိကမိၣ်က့ၤတၢ်မုၢ်ညိၣ်တၢ်ကွၢ်စိခါအံၤ မၤဃူမၤဖိးက့ၤ ဒီးသုးဒ်န့ၣ် ဒ့အါန့ၢ်ဝဲပဒ့လီၢ်ကီ DKBA ဒီးပလီၢ်ကီ PC ဒီးပလီၢ်ကီ BGF ဒီးပလီၢ်ကီတၢ်ပပှၤကလုာ် အလဲၤသံထီဘိပတဲလံ အသံ DKBA ပပှၤကလုာ်, အသံအ PC ပပှၤကလုာ်, သံအ BGF ပပှၤကလုာ်, သံအ ကီၢ်သူလ့ၤအမ့ၢ် KTLA ဒီးပပှၤကလုာ်, သံအ KNLA KNDO ပပှၤကလုာ်, ပတလီၢ်ကီလၢသံလၢၤဘၣ် ဒီး ပမ့ၢ်မၤမၤလီၤဒ်လီၤ အကတၢၢ်ဒိၣ် အကတၢၢ်ဒိၣ် သံ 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 သံဒီး ပှၤတနီၤနီၤသးခု, တနီၤနီၤဒ်ဒီး အိၣ်လၢကီၢ်ချၢနာ်က့တနီၤအိၣ်က့ၤ, ပှၤကွဲး comment လဲၤလူအါ န KTLA နပၢ်မှံအိၣ်ဖျါ နဘၣ်မညၣ်ကွံာ်ကွၢ်ကွဲးဝဲလၢပယီၤကျိာ် ကွဲးကွဲးကွဲး ပှၤကညီကျိာ်ကွဲးကွဲး, ယါလီၤဝဲအမျိုးမျိုးဒီး ပှၤဆှၢဝံၤဝီၤန့ၣ် ကီယၤခါန့ၣ်နာ်က့ အကတၢၢ်ဒိၣ်ကတၢၢ်ဒိၣ်ဝဲက့ၤဘၣ် ပှၤကညီဖိ မ့မ့ၢ်သုးမုၢ်သံၣ်ဘိဒီး ယဲယတပာ်ကမၣ်ဘၣ်. ယတဲလိၤလိၤလီၤ. ဘၣ်ဃးလၢသုးမုၢ်သံၣ်ဘိဆူတၢ်ဖီလာ် အဒုးတၢ်ယၤတၢ်ဒ်သိးလဲၤထီၣ်သုးခိၣ်ပၢ်မှံအတၢ်လီၢ်မ့ၢ်ဂ့ၤ ဒ်သိးတဲသုးခိၣ်ဖိလၢကဲထီၣ်ပျံၤလၢ ပျံၤဘီလၢအခီၣ်လိၤ တၢ်ကျါန့ၣ် နပာ်ကမၣ်တသ့ဘၣ်. တၢ်အကဲပှၤဆူၣ်ပိာ်ဆူၣ်မီၤထီဘိပတဲလံ ပာ်ကမၣ်တသ့ဘၣ်. ဒီးထံဖိကီၢ်ဖိ ယထံၣ်ဘၣ်လၢ နီၢ်ဖီစ့အအိၣ်တဂၤ, ဒီး နီၢ်ဖီစ့နီၢ်ဝါလၢာ်မူအအိၣ်လၢတဲအိၣ်ဒံၣ်ဘူနုာ်ဧါ, အတဲဒၣ်ဒီပုၢ်ဝဲၢ်ခံဂၤန့ၣ်, တၢ်ခံဂၤန့ၣ်အက့န့ၣ် ယဲဒ်ယတပာ်ကမၣ်နီတဂၤဘၣ်ခံဂၤန့ၣ်, ဒီးပသရၣ်မုၣ်စကဲမူယပာ်မၣ်ဘၣ်, ခရ့စိယတပာ်မၣ်ဘၣ်, ယဲက့ၤကွၢ်က့ၤတၢ်ခဲလၢာ်ခဲဆ့လၢတၢ်သီၣ်တၢ်သဲလၢမုၢ်မဆါတနံၤ ဒီပုၢ်ဒီဝဲၢ် နလဲၤပာ်ကမၣ်လၢပှၤတဲအတသ့ဘၣ်. တၢ်ခဲလၢာ်န့ၣ်လိၣ်လၢအခိၣ်သ့ၣ်, ဘၣ်မနုၤအဃိယတဲလဲၣ်, တမ့ၢ်ယတဲဆါပဖုကွဲၤထူဝ့ဘၣ်. ပဖုလၢညါပပာ်ကမၣ်လၢပဖု အန့ၣ် မူတူစ့ဖိကန့ၣ်ကန့ၣ်ကန့ၣ် နမ့ၢ်က့ၤကွၢ်ဖုမူတူစ့ဖိ ထီၣ်ပၢတၢ် ကဲဒံးကရၢခိၣ်ခါန့ၣ်ဒီး သုးမုၢ်သံၣ်ဘိန့ၣ် နက့ၤကွၢ်တၢ်အိၣ်သးဖျါတမျိုး, ဒီးတၢ်တြၢထီၣ်တြၢလီၤလၢတၢ်ဒ်န့ၣ်တအိၣ်ဘၣ်. ဒီးထီၣ်က့ၤလၢပဖုကွဲၤထူဝ့တဂၤဘျီဒၣ် တၢ်ခါန့ၣ်လီၤပျံၤနီၤ, ပခိၣ်ပနၢ်မ့ၢ်ထီၣ်ဘၣ်ဖုဒ်အံၤ, မ့ၢ်ဟံးဘၣ်ဖုအနၢ်ဟံးဘၣ် ဖီၣ်ဒီးတၢ်ဒိၣ်စိဒိၣ်ကမီၤလၢထံဖိကီၢ်ဖိကျါ သုးမုၢ်သံၣ်ဘိကျါကအံၤဒီး ပပှၤကလုာ်လၢတၢ်ပၢၢ်ဆၢလီၤမၢ် ကီၢ်သူလ့ၤလီၤမၢ်ဝဲညီကးက့ၤလီၤ မ့ၢ်ဝဲန့ၣ် အဝဲန့ၣ်န့ၣ် ပှၤကညီဖိမ့ၢ်တသ့ၣ်ညါလီၤသး ပှၤကညီဖိဘၣ်, မ့ၢ်ကကွၢ်ညီ ကရၢခိၣ်ထီၣ်ဒံးတဂၤဒီး မ့ၢ်တၢ်အိၣ်သး မ့ၢ်မၤသးအံၤ ပှၤကညီဖိမ့ၢ်တကွၢ်ထံတၢ် မ့ၢ်အ့ၣ်လိာ်သး မ့ၢ်ပာ်ဒ့ၣ်ပာ်ကမၣ်လိာ်သး ကါအံၤ တအါနံၣ်သၢနံၣ်လွံၢ်နံၣ် ပှၤကညီဖိအံၤ ယဆိကမိၣ်ဒီး တခါခါဒီးကဘၣ်ကဲထီၣ် တခါခါဒီးကဘၣ်ကဲထီၣ်, မ့ၢ်ကကဲထီၣ် မ့မ့ၢ်တၢ်အီၣ်လၢကကဲထီၣ် အနၢမူဧါ အနၢအုၣ်ဧါ တခါခါဒီးကဘၣ်ကဲထီၣ် အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤ မ့ၢ်တၢ်လီၤသးအုး လၢပပှၤကလုာ်အတၢ်အိၣ်မူအိၣ်ဂဲၤ တၢ်ဟူးတၢ်ဂဲၤခဲအံၤ နာ်က့ဒီး ဆိကမိၣ်က့ၤမ့ၢ်ထံ ဃ့ၢ်က့ၤမ့ၢ်ဘျဲ ယူၢ်က့ၤမ့ၢ်နုာ် အသံဘၣ်ဒိသုးခိၣ်ပၢ်မှံဧါဒီး ပှၤလၢအဆၢသံဝဲဒီး ကသးခုဝဲလဲၤကူၣ်ဒီး မ့ၢ်အီၤ နအိၣ်မူဒီး ကဘၣ်ကဲလီၤပှၤဂီၢ်တၢ်သးခုဘျီဘျီ တၢ်သးအုးဘျီဘျီသ့နီၤ, ပှၤသးပှၢ်တဲဒၣ် ပျုၤအဝၤခီအိၣ်ခံခါလီၤ ဘၣ်နၤတသးဘၣ်ယၤတသးလီၤ, ဂၤလဲၤဂၤလဲၤလီၤ. နံၤဘၣ်တဂ့ၤထိၣ်စံၣ်သူ ဘၣ်စးပှၤပိာ်န့ၢ်တၢ်အူ, နံၤဘၣ်တဂ့ၤထိၣ်သူလါ ဘၣ်စးပှၤပိာ်န့ၢ်တၢ်ဆါ, ဘၣ်နၤတကလဲာ် ဘၣ်ယၤကလဲာ်, အဃိသတးန့ၣ်ဒီး ပတဆၢဘၣ်, အမ့ၢ်ဘၣ် KTLA ဒီးပပှၤကလုာ်, ဘၣ် KNLA အဖိလံၤဒီးဘၣ်ပပှၤကလုာ်လီၤ. ပှၤလၢအသးခုဒီးပှၤလၢအန့ၢ်အမံၤန့ၣ်ဒီးမ့ၢ်ဒၣ် ပဒုၣ်ပဒါမီၤစိရိၤလီၤ. ဒ်သိးပှၤသးပှၢ်တဲ သူသူလ့ၤလၢပခီၣ်လိၤ, စီစီလ့ၤဒီန့ၢ်ပိာ်ဘိ, သူသူလ့ၤလၢပခီၣ်ညါ, စီစီလ့ၤဒီန့ၢ်ခိၣ်ဖး, ပမ့ၢ်အိၣ်ဒီးအ့ၣ်လိာ်ဆိးလိာ်လီၤသး နၤနဲၣ်ယၤ ယၤနဲၣ်နၤ, နတဲယၤ ယတဲနၤ, နတဲယလၢ်အၢ ယတဲနလၢ်အၢ, ပှၤန့ၢ်အမံၤ ပှၤန့ၢ်ခိၣ်ဖးလၢ်ဆီမ့ၢ်ဒၣ်ပဒုၣ်ပဒါလီၤ. ဘၣ်လံကညီဖိ, သုဃုန့ၢ်ကျဲလၢအဂၤမ့ၢ်အိၣ်တဘိဘိလၢ ထိၣ်ဃူထိၣ်ဖိးလိာ်သးသ့န့ၣ်ဒီး ထိၣ်ဃူထိၣ်ဖိးလိာ်သးတခီ, ဆၢကတီၢ်အိၣ်ဒံးတစဲးဖိလၢ ဖဲပမုၢ်တလီၤနုာ်ဒံးအဆၢကတီၢ်ဒီး ပဟ့ၣ်တၢ်ကပီၤမ့ၢ်သ့ဒီး မ်ပကဟ့ၣ်သကိးတၢ်ကပီၤ ဖဲပဟ့ၣ်သ့ဟ့ၣ်န့ၢ်န့ၣ်တက့ၢ်. သုတကဲထီၣ် လၢၢ်ဘၣ်တိၢ်တြဲၤကးတံာ်လၢပှၤအုၣ်ပှၤဂၤအဂီၢ်တဂ့ၤ. အန့ၣ်မ့ၢ်တၢ်တခါလၢယကွၢ်ထံက့ၤလၢတၢ်အိၣ်သးမၤသးမုာ်မဆါသ့လီၤ. ဒီးဒ်န့ၣ်အသိး တၢ်ဘၣ်ထွဲပှၤသးပှၢ်တဲဒၣ် အိၣ်တယုၢ်, အပူၤကွံာ်ယကဲဒီးတဘျီလံ ပှၤသးပှၢ်တဲ တၢ်အုအုလၢဟီၣ်ခိၣ်လာ်, တၢ်ကအဲၣ်လၢဟီၣ်ခိၣ်လာ်, မုၢ်ပိာ်ပှီၤလါသးကဖး, လါပိာ်ပှီၤမုၢ်သးကဖးတဲဒၣ်, ပှၤဖးမ့ၢ်သ့တဂၤဂၤ ပှၤချုးန့ၢ်ထူချုးန့ၢ်ယွၤ, တၢ်အုအုလၢဟီၣ်ခိၣ်လာ်, တၢ်ကအဲၣ်လၢဟီၣ်ခိၣ်လာ်တဲဒၣ် မုၢ်ပိာ်ပှီၤန့ၣ်လါသးကဖး, လါပိာ်ပှီၤန့ၣ်မုၢ်သးကဖး, ပှၤဖးမ့ၢ်သ့တဂၤဂၤ ပှၤချုးန့ၢ်ထူချုးန့ၢ်ယွၤ, ဒီပုၢ်ဒီဝဲၢ်ဧၢ, တၢ်မၤသးလၢမုၢ်မဆါတနံၤန့ၣ် နၤနဂ့ၤ, ယၤယဂ့ၤ, နၤနဘၣ်, ယၤယဘၣ်, ယလဲၤလၢ federal ဘၣ်, နလဲၤလၢကီၢ်သဘျ့တဘၣ်ဘၣ်, ယလဲၤလၢကီၢ်သဘျ့ဘၣ်, နလဲၤလၢ federal တဘၣ်ဘၣ်, တၢ်ကအုလၢလာ်လာ်, တၢ်ကအုလၢထးထး, ကအုလၢဟီၣ်ခိၣ်လာ်, ကအုလၢ တၢ်အု ကအုကလဲာ်, ကအုကအဲၣ်လဲၤကိၢ်လီၤဆၢကတီၢ်ခဲန့ၣ်, နာ်က့ပှၤဖးမ့ၢ်သ့တဂၤဂၤ ပှၤချုးန့ၢ်ထူချုးန့ၢ်ယွၤ, ပှၤလၢအမၤကတၢၢ်က့ၤတၢ်သီၣ်တၢ်သဲ တၢ်ဘံဘူကၠီၤဃါ, တၢ်တဲအ့ၣ်တဲဆံၣ်, တၢ်တဲအၢတဲသီ, တၢ်တဲတရီတပါလိာ်သး, တၢ်ဒုးလိာ်ယၤလိာ်သးအံၤ, ပှၤမၤကတၢၢ်အီၤမ့ၢ်သ့တဂၤန့ၣ် တဲဒၣ်ပှၤချုးန့ၢ်ထူချုးန့ၢ်ယွၤ, ဒ်သိးပှၤသးပှၢ်တဲ တၢ်အုအုလၢဟီၣ်ခိၣ်လာ်, တၢ်ကအဲၣ်လၢဟီၣ်ခိၣ်လာ်, မုၢ်ပိာ်ပှီၤဒီးလါကအဲၣ်ဒိးဖးယံာ်, လါပိာ်ပှီၤမုၢ်သးကဖးယံာ်, နာ်က့ဒီးပှၤဖးမ့ၢ်သ့တဂၤဂၤန့ၣ် ပှၤချုးန့ၢ်ထူချုးန့ၢ်ယွၤလီၤ. အဃိသတးန့ၣ် ပှၤလၢအကဖးတၢ်ကအုကအဲၣ်တခါအံၤ ကသ့တဂၤန့ၣ် မတၤလဲၣ်. ဒီးပှၤလၢအမၤကတၢၢ်တၢ်တဂၤအံၤ သ့န့ၣ်မတၤလဲၣ်. သုမၤကတၢၢ်မ့ၢ်သ့တဂၤန့ၣ် သုကဘၣ်မ့ၢ်ပှၤလၢအချုးန့ၢ်ထူချုးန့ၢ်ယွၤ, ကဲထီၣ်တၢ်တီတၢ်လိၤအကစၢ်, ကဲထီၣ်တၢ်ဂ့ၤတၢ်ဝါ, ဒီးကကဲထီၣ်ပှၤဒီကလုာ်အတၢ်ဘျုးတၢ်ဖှိၣ်လီၤ. အဃိသတးဆၢကတီၢ်ခဲအံၤဒ်န့ၣ် နမ့ၢ်အ့ၣ် ယမ့ၢ်အ့ၣ်, နပျ့ၤသွဲၣ် ယပျ့ၤသွဲၣ်, နဘူၣ်ယၤ ယဘူၣ်နၤ, ဒ်သိးပှၤသးပှၢ်တဲဒၣ်, နကကွံာ်ကၠါကွၢ်လၢာ်ဆီ, ကၠီကဖီၣ်ကၠါကွၢ်တဘီ, နဆိကမိၣ်ကၠီညါညံၣ်ဧါ, လၢယဲၢ်ရဲၣ်ကၠီယပိာ်ဖးန့ၣ်ဒီး အဖျါအသးဒ်န့ၣ်, နတၤယၤ ယတၤနၤ, နဘူၣ်ယၤ ယဘူၣ်နၤ, နဖုလီၤ ယဖုလီၤ. အဃိသတးန့ၣ် ဒ်သိးထါဘိတဲလီၤ ပှၤဖးမ့ၢ်သ့တဂၤဂၤ ပှၤကချုးန့ၢ်ထူချုးန့ၢ်ယွၤလီၤ. ဆၢကတီၢ်ဘၣ်လံ ဒီပုၢ်ဒီဝဲၢ် ယပှၤကလုာ်လၢတၢ်အဲၣ်အခဲလၢာ်သ့သ့ဧၢ, ပအိၣ်မူလၢဟီၣ်ခိၣ်အံၤ တမ့ၢ်တၢ်လီၤထူလီၤယိာ်ဘၣ်. တၢ်တဃၣ်သူလ့ၤတဃၣ်ကီၢ်ဝံၤလီၤ. ပှၤသးပှၢ်တဲ, ပတဃၣ်သူလ့ၤတဃၣ်ကီၢ်ဝံၤ တ့ၢ်ပြီၢ်ပြီၢ်ဒီးနံၤဒီးအ့ဒီး, အဃိသတးန့ၣ်ဒီး ပုၢ်မၤမ့ၢ်သ့ဝဲၢ်သးခု ဝဲၢ်ကအီၣ်ကီပုၢ်ဘျုး, ဒီးပုၢ်မၤမ့ၢ်သ့ဒီး ဝဲၤမၤမ့ၢ်သ့ဒီး ပုၢ်သးခုပုၢ်ဂီၢ်ကီဝဲၤဘျုး, ဒီးဆီၣ်ထီၣ်လိာ်သး မၤစၢၤလိာ်သး ဝံစၢၤလိာ်သးတၢ်ဝံတၢ်ယိး ပထီၣ်ဆူၣ်အဃိန့ၣ်ဒီး တကဲထီၣ်တၢ်ဘျုးတၢ်ဖှိၣ်ဘၣ်. နၤထုးဆၢဆၢ ယၤထုးဆၢဆၢန့ၣ်ဒီး ကဲထီၣ်တၢ်တသ့တၢ်နီတမံၤဘၣ်. ပှၤသးပှၢ်တဲမ့ၢ်ဆူၣ်တခီ စၢ်တခီ, ဒီးကကဲထီၣ်ကီတၢ်ဘျုးတၢ်ဖှိၣ်လၢပပှၤကလုာ်အဂီၢ်န့ၣ်ဒီး မ့ၢ်တၢ်အဲၣ်ဒိးပာ်ဖျါဟ့ၣ်ခီဟ့ၣ်နီၤ ယၤတဂၤ ယတၢ်ထံၣ် ယတၢ်ကွၢ် ယတၢ်ပာ်ဟ့ၣ်ခီဟ့ၣ်နီၤလၢကတီၢ်ဒီးနၣ်ရံၣ်ဝဲလီၤ. တၢ်တနံၤအံၤမ့ၢ်မၤမုာ်ဂ့ၤ အဘၣ်မ့ၢ်သီဘၣ်ဒီးဆံးလီၤ. အိၣ်လိာ်ပှိၤလိာ်သး လဲၤထီၣ်လဲၤထီ, ပှိၤထီၣ်ပှီၤထီၣ်, ကၢပှ့ၤကၢကလံၤ, ဘၣ်ဆိၣ်ဂ့ၤဆိၣ်ဝါကိးဂၤဒဲးန့ၣ်တက့ၢ်. တၢ်ဘျုးလီၤ.